မဆါအံၤ စဲးပထ့ဘၢၣ်လါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် သံဖြူဇရပ်ကီၢ်ဆၣ် ကိးမံၤသးယၤအသဝီအကပၤ စဲးပထ့ဘၢၣ်လါထီၣ် 19 သီ မုၢ်ဃ့ၢ်လီၤ 12 နၣ်ရံၣ် 25 မံးနံးဆၢကတီၢ်ဒီး တုၤလၢ 12 နၣ်ရံၣ် မံးနံး 30 ဆၢကတီၢ် တောင်ညိုသုးကျိၤပှၤသုးဖိဒီး KNLA သုးရ့ၣ် 27 အပှၤသုးဖိသ့ၣ်တဖၣ် သုးမီၤစိရိၤပှၤသုးဖိရှဲပျီတၢ်လီၢ်ကဝီၤအဆၢကတီၢ် ခးဝဲအဃိ သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးနးနးခံဂၤန့ၣ်လီၤ. စဲးပထ့ဘၢၣ်လါထီၣ်အသီ 20 အနံၤ တၢ်ဒုးက့ၤကဲထီၣ်အိၣ်န့ၣ်လီၤ. စဲးပထ့ဘၢၣ်လါထီၣ်အသီ 20 ဂီၤခီ 7 နၣ်ရံၣ် 24 မံးနံးဒီး တုၤလၢ 7 နၣ်ရံၣ် 35 မံးနံးဆၢကတီၢ် သံဖြူဇရပ်ကီၢ်ဆၣ် ကလ့ၣ်ပဒီအသဝီအမုၢ်လီၤနုာ် သုးမီၤစိရိၤပှၤသုးဖိရှဲပျီတၢ်လီၢ်ကဝီၤ အပှၤသုးဖိအိၣ် 170 အသုးကျိၤန့ၣ် တောင်ညိုသုးကျိၤအပှၤသုးဖိဒီး KNLA သုးရ့ၣ် 27 အပှၤသုးဖိ အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးနးနးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်အမုၢ်ဟဲထီၣ် မၠဲပၠ့ၣ်ကီၢ်ဆၣ် စဲးပထ့ဘၢၣ်လါထီၣ် 19 သီ ဂီၤခီအနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိဒီး အဘံၣ်ဘဲပှၤသုးဖိပာ်ဖှိၣ်လီၤအသးအဂၤ 100 အသုးကျိၤဝးနုာ်ဝဲလၢ ယ့ခၣ်အသဝီအဖုကရၢ ယိၤအသုးမုၢ် RCSS SSA အသုးတၢ်လီၢ်ကဝီၤဒုးဝဲအဃိ RCSS SSA ပှၤသုးဖိတခီပၤ က့ၤဒုးဝဲခံခီယၢ်ဘး တၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးဝံၤအလီၢ်ခံ RCSS SSA ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ်အသီ 20 အနံၤ တၢ်ဒုးတအိၣ်ဘၣ်ဆၣ်သနာ်က့ ခံခီယၢ်ဘး တၢ်အိၣ်သးဖ့ၣ်ဆၢဒီး RCSS SSA ပှၤသုးဖိတခီပၤ ပာ်လီၤတဃာ်အပှၤသုးဖိသ့ၣ်တဖၣ်အိၣ်အါမးန့ၣ်လီၤ. ဖဲယိၤကီၢ်စဲၣ် မဲၢ်လးကးတခီပၤ TNLA ပၢဝဲတၢ်လီၢ်ကဝီၤလၢ နီၣ်ဆိအဝ့ၢ်လီၢ်ကဝီၤ စ့တၢ်လီၢ်ကဝီၤကိးညါပူၤ စဲးပထ့ဘၢၣ်လါထီၣ် 21 သီ မဆါဂီၤခီ 7 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးဝဲၢ်ထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်လွံၢ်ဖျၢၣ်ဒီး စ့ ဝၤဆါတၢ်လီၢ်ကဝီၤတနီၤဘၣ်ဒိဟးဂီၤကွံာ်ဒီး လီၢ်ကဝီၤဝၤအီၣ်တၢ်ဖိတဂၤ ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်အဝ့ၢ်ဖီခိၣ် သုးမီၤစိရိၤအသုးတၢ်လီၢ်ကဝီၤလၢ ဗျူဟာတၢ်လုၢ်ခိၣ်န့ၣ် KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ် စဲးပထ့ဘၢၣ်လါထီၣ်အသီ 20 ဟါခီအဆၢကတီၢ် စးထီၣ်ခးဝဲလၢကျိဖးဒိၣ်ဒီး ခံခီယၢ်ဘး တၢ်ဒုးစုအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် လဲၤဒိၣ်ကီၢ်ဆၣ်လီၢ်ကဝီၤကိးညါပူၤ စဲးပထ့ဘၢၣ်လါထီၣ် 13 သီအနံၤစးထီၣ်ဒီး တုၤလၢမဆါ စဲးပထ့ဘၢၣ်လါထီၣ် 21 သီအနံၤ စံးတၢ်အထံကျိထံဒိၣ်အဃိ မူကီၢ်ဆၣ်လီၢ်ကဝီၤအကိးညါပူၤ သဝီခဲလၢာ်ခဲဆ့ 103 ဖျၢၣ်, ဟံၣ်ခဲလၢာ်ခဲဆ့ 14,261 ဖျၢၣ်ဒီး လီၢ်ကဝီၤဖိဝၤအိၣ်တၢ် 48,453 ဂၤန့ၣ် အဝဲသ့ၣ်ခဲအံၤ လိၣ်ဘၣ်ဝဲဒၣ်တၢ်မၤစၢၤအိၣ်ပသ့ၣ်ညါဘၣ်န့ၣ်လီၤ. အဝဲသ့ၣ် ပှၤကမၤစၢၤအီၤအဖုကရၢသ့ၣ်တဖၣ်ဒီး ကညီပှၤမၤစၢၤတၢ်အဖုကရၢသ့ၣ်တဖၣ် ပာ်ဖှိၣ်လီၤအသး မၤစၢၤဝဲအိၣ်ပသ့ၣ်ညါဘၣ်န့ၣ်လီၤ. ထံဒိၣ်ဃိးယွၤအကဆၢကတီၢ် လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ် ဘၣ်ကီဘၣ်ခဲအဆၢကတီၢ်န့ၣ် ပှၤကဟဲလီၤမၤစၢၤတၢ် ပရဟိတအဖုကရၢသ့ၣ်တဖၣ်ဟဲအဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤတြီဝဲ တဲပျံၤတဲဖုးဝဲ ဟံးန့ၢ်ဝဲ ပှၤမၤစၢၤတၢ်တၢ်ဘိၣ်သ့ၣ်တဖၣ်ဒီး ခးဝ့ၤဝီၤဒၣ်လၢကျိဖးဒိၣ်သ့ၣ်တဖၣ် အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် ထံဒိၣ်ဃိးယွၤအဃိ လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် အဝဲသ့ၣ်အရ့ဒိၣ်လိၣ်ဘၣ်တၢ်မၤစၢၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် လါသးအသဝီဒီး နဲၣ်ဆါအသဝီကဆူး စဲးပထ့ဘၢၣ်လါထီၣ် 18 သီ ဟါခီ 4 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအဂၤ 50 အသိလ့ၣ် ဟဲလီၤဒီး ဘၣ်တၢ်ခီခိၣ် တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်နွံဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. တၢ်ဒုးတဘျီအံၤ မ့ၢ် ပကဖ အပှၤသုးဖိဒီး တနီသရံၣ်ယိၤမး ပကဖ အပှၤသုးဖိဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့အဝ့ၢ် အဘူးကတၢၢ် 30 ပ့အသဝီ လၢမဆါ စဲးပထ့ဘၢၣ်လါထီၣ် 21 သီ ဂီၤခီ 6 နၣ်ရံၣ်ဆၢကတီၢ် တၢ်ဒုးကဲထီၣ်အိၣ်ဒီး မါဒလ့ဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ခးစၢၤလီၤဒၣ်လၢကျိဖးဒိၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် ငါးဇွန်းကီၢ်ဆၣ် ငါးမြကြီးအသဝီကိးညါပူၤ စဲးပထ့ဘၢၣ်လါထီၣ်အသီ 20 ဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဝၤအိၣ်တၢ်ဖိ သံကွံာ်အဂၤ 10 ဒီး PDF ပှၤသုးဖိသံကွံာ်ခံဂၤ ခဲလၢာ်ခဲဆ့သံကွံာ် 12 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလင်းကီၢ်ဆၣ် စဲးပထ့ဘၢၣ်လါထီၣ် 16 သီအနံၤ သုးမီၤစိရိၤအသုး ထုးထီၣ်ဝဲကျိဒီးတၢ်စုတၢ်ကဝဲၤအစက်ရုံလၢ ကပစ 21 ဒီး 25 တၢ်လီၢ်ကဝီၤ မ့ၣ်အူပျံၤသ့ၣ်တဖၣ်န့ၣ် စလင်းကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် မၤထီၣ်တၢၢ်ဝဲအဃိ စဲးပထ့ဘၢၣ်လါထီၣ် 18 သီအနံၤ သုးမီၤစိရိၤပှၤသုးဖိကဟဲပၠီထီၣ်ဝဲဒၣ်မ့ၣ်အူပျံၤ ဟဲလီၤအပှၤသုးဖိ 150 အသုးကျိၤန့ၣ် PDF ပှၤသုးဖိသ့ၣ်တဖၣ် ယူၤဝဲလၢမ့ၣ်ပိၢ်, တ့ၢ်လီၤဝဲမ့ၣ်ပိၢ်လၢ drone, ခးဝဲလၢ rocket, ခးဝဲလၢကျိဖးဒိၣ်သ့ၣ်တဖၣ်အဃိ သုးမီၤစိရိၤပှၤသုးဖိသံကွံာ် 18 ဂၤ, ဘၣ်ဒိဘၣ်ထံးနးနး 12 ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ စလ့ဘၣ်ကဘၣ် လီၢ်ကဝီၤသၢ လီၢ်ကဝီၤခံအပှၤသုးဖိ, မကွ့ဘၣ်ကဘၣ် drone အစုဒုၣ်အဖီလာ် သ့ငဲနဲၣ်အပှၤသုးဖိ, ဆ့ဖၠူၣ် ပှၤထီဒါတၢ်အသုးမုၢ်အပှၤသုးဖိ, မ့ၣ်ပိၢ်ကီၢ်ရ့ၣ် သုးရ့ၣ်တၢအပှၤသုးဖိ, မ့ၣ်ပိၢ်ကီၢ်ရ့ၣ် သုးရ့ၣ်ယဲၢ်အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် မၠဲၣ်ကီၢ်ဆၣ် စဲမူလီၢ်ကဝီၤခံ ကိးညါပူၤထီၣ်ဒီးသုးမီၤစိရိၤပှၤသုးဖိသ့ၣ်တဖၣ်န့ၣ် စဲးပထ့ဘၢၣ်လါထီၣ် 19 သီအနံၤ PDF ပာ်ဖှိၣ်အပှၤသုးဖိတၢ်ခိးဒုးအီၤဒီး သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်တၢ်ဖီၣ်န့ၢ်အီၤအကဲလွံၢ်ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိသၢခိၣ်ဒီးကျိချံဒၢလွံၢ်ခါအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဘူတလ့ၣ်ကီၢ်ဆၣ် ကူၣ်ဒီးအသဝီကိးညါပူၤ ပလဲတၢ်လီၢ်ကဝီၤန့ၣ် စဲးပထ့ဘၢၣ်လါထီၣ်အသီ 20 ဂီၤခီအဆၢကတီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ကဝီၤတံၢ်ဝဲ ဒုးဝဲအဃိ သုးမီၤစိရိၤပှၤသုးဖိ အကဘီယူၤ ဝၣ်ထၢၣ်ကဘီယူၤ ဟဲတ့ၢ်လီၤမ့ၣ်ပိၢ်သၢဝီအိၣ်ပသ့ၣ်ညါဘၣ်န့ၣ်လီၤ. PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဒုးဝဲအဃိ ကူၣ်ဒီးအသဝီကိးညါပူၤ သုးမီၤစိရိၤပှၤသုးဖိအိၣ်ဝဲလၢ ဘူတလ့ၣ်အဝ့ၢ်ဖီခိၣ် ကဟဲလီၤမၤစၢၤတၢ် ဟဲလီၤအသုးကျိၤခံကျိၤအဃိ လီၢ်ကဝီၤဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ်အသီ 20 အနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိ ဖီၣ်လီၤဆူသံအိၣ် 57 ဂၤ, ဘၣ်တၢ်ဖီၣ်န့ၢ်အီၤအကဲ 34 ဂၤဒီး ဝၤနုာ်တၢ်ကပီၤအဂၤ ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.